အိၣ်ဆူၣ်အိၣ်ချ့ကိးဂၤ အထူၣ်က့ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါဒံၣ်စ့ဘၢၣ် 9 သီန့ၣ် လၢအထူၣ်က့ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ဘူၣ်လီၢ်လၢပှၤလီၢ်ကဝီၤဖိကူးဝဲတန့ၢ်တဖၣ် သုးကီၣ်ကးအသုးကူးဝဲဒီးဟံးန့ၢ်ဝဲတၢ်ကစီၣ်, AA ဘိးဘၣ်ရၤလီၤလၢတၢ်ထီၣ်ဒုးန့ၢ်ကွံာ် သုးကီၣ်ကးအသုးကျဲၤတဖၣ်လၢအိၣ်ဖဲ မီၣ်တီကီၢ်ဆၣ်ပူၤတၢ်ကစီၣ်, ကီၢ်ဆၢတၢ်ဂ့ၢ်ကီလၢကဲထီၣ်ဒီး ဝးသုးမုၢ်ဒိၣ် ကၠီၣ်တဲၣ်ဘျီၣ်ဒိၣ် ဒီကလုာ်တၢ်ဘံၣ်တၢ်ဘၢကမံးတံာ် ကဟံးထီၣ်ဖီၣ်ထီၣ်ဘှါရှဲတၢ်ကစီၣ်ဒီး ကီၢ်ခိၣ် Trump ဃ့ထီၣ်လၢတၢ်ကပတုာ်ကွံာ် ယူၤကရ့ၣ်တၢ်ဒုးလၢအဆိအချ့တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ခီဖျိလၢသုးကီၣ်ကးအသုးဂံၢ်ဘါအါအဂီၢ် လဲၤနုာ်လီၤသုးကျိၤဆူ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ် လဲၤဒိၣ်ကီၢ်ဆၣ်ဟီၣ်ကဝီၤပူၤအဃိ ပှၤလီၢ်ကဝီၤဖိတဖၣ်ဘၣ်ဃ့ၢ်ပူၤဖျဲးအသးဝံၤ ဘူၣ်လီၢ်လၢလီၢ်ကဝီၤဖိကူးဝဲတန့ၢ်တဖၣ် သုးကီၣ်ကးအသုးကျိၤတဖၣ်ကူးဝဲဒီးဟံးန့ၢ်ဆူၣ်ဝဲအဂ့ၢ် Salween Press တၢ်ကစီၣ်ပာ်ဖျါဃာ်ဝဲန့ၣ်လီၤ. ဘၣ်ထွဲဒီးတၢ်ဂ့ၢ်အံၤအဖီခိၣ် အထူၣ်က့ ဆဲးကျိးသံကွၢ်ဃာ် ကီၢ်ရ့ၣ်ချၢၣ်လွံၢ်ထူၣ် ပှၤဘၣ်မူဘၣ်ဒါဘၣ်ဆၣ် တဲခီဆၢက့ၤဝဲတအိၣ်နီတမံၤဒံးဘၣ်. သုးကီၣ်ကးအသုးဂံၢ်ဘါအါအဂီၢ်သုးကျိၤတဖၣ် လဲၤနုာ်လီၤသုးကျိၤဆူ လဲၤဒိၣ်ကီၢ်ဆၣ်ဟီၣ်ကဝီၤပူၤ သဝီတဖၣ်လၢအမ့ၢ် သုးဂ့လူၢ် ယွၤကၠံအ့ဒီး နိၣ်ကူသဝီတဖၣ်အပူၤ အိၣ်လံခံနွံဘျဲၣ်လံအဂ့ၢ် လီၢ်ကဝီၤကမျၢၢ်တဖၣ်လၢထံၣ်န့ၢ်ဝဲတဖၣ်စံးဝဲန့ၣ်လီၤ. ခီဖျိလၢသုးကီၣ်ကးအသုးကျိၤတဖၣ် ဟဲနုာ်လီၤသုးကျိၤလၢအဂံၢ်ဘါအါအဂီၢ်အဃိ လီၢ်ကဝီၤကမျၢၢ်တဖၣ် ဘၣ်ယိၣ်လၢတၢ်ဒုးကဆူၣ်ထီၣ်အဃိ ဘၣ်ဃ့ၢ်ပူၤဖျဲးအသးအဂ့ၢ် လီၢ်ကဝီၤကမျၢၢ်ဖိတဖၣ်စံးဝဲန့ၣ်လီၤ. သုးကီၣ်ကးအသုးလၢဟဲနုာ်လီၤသုးကျိၤတဖၣ် သူဝဲကျိဖးဒိၣ်ဒီး drone တဖၣ်ဝံၤ ပညိၣ်ဒုးဝဲလီၢ်ကဝီၤကမျၢၢ်တဖၣ်အဂ့ၢ် လီၢ်ကဝီၤကမျၢၢ်တဖၣ်စံးဝဲန့ၣ်လီၤ. ဒ်န့ၣ်အသိး ဖဲလါဒံၣ်စ့ဘၢၣ် 6 သီအနံၤ ဂီၤဆၢကတီၢ်စ့ၢ်ကီး သုးကီၣ်ကးဟဲတ့ၢ်လီၤန့ၢ်တၢ်အီၣ်တၢ်အီဆူ အပှၤသုးကလၢၤတဖၣ်လၢအမ့ၢ် သၣ်ဘိၣ် ခလရ 60 ဒီး ခမရ 351 သုးကလၢၤတဖၣ်လၢ အိၣ်ဖဲကီၢ်ဆၣ်မူဟီၣ်ကဝီၤပူၤအဂ့ၢ် လီၢ်ကဝီၤကမျၢၢ်ဖိတဖၣ်စံးဝဲန့ၣ်လီၤ. သုးကီၣ်ကးဟဲတ့ၢ်လီၤန့ၢ်တၢ်ဘိၣ်အိၣ်ဝဲဃုဘိၣ်အဂ့ၢ်ဒီး တၢ်အံၤကမ့ၢ်တၢ်အီၣ်တၢ်အီတဖၣ်ဒီး စုကဝဲၤပီၣ်လီၤတဖၣ်အဂ့ၢ်စံးဝဲန့ၣ်လီၤ. သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးမီၤစိရိၤသုးကီၣ်ကးအသုးတဖၣ် သူဝဲကျိဖးဒိၣ်ဒီး drone တဖၣ်ဝံၤ ပညိၣ်ခးလီၤဝဲဆူ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 3 ကီၢ်ရ့ၣ်ချၢၣ်လွံၢ်ထူၣ်ဟီၣ်ကဝီၤတဖၣ်အပူၤဒီး မၤကမၣ်ပှၤဟီၣ်ခိၣ်ဖိခွဲးယာ်တဖၣ် ကိးမုၢ်နံၤဃၣ်ဃၣ်လီၤအဂ့ၢ်န့ၣ် တၢ်သ့ၣ်ညါဘၣ်လၢ KNU လီၢ်ခၢၣ်သးအတၢ်ပာ်ဖျါတဖၣ်အဖီခိၣ်န့ၣ်လီၤ. 2024 နံၣ် လါဒံၣ်စ့ဘၢၣ် 8 သီန့ၣ် ရခၢၣ်သုးမုၢ်ဒိၣ် AA ဘိးဘၣ်ရၤလီၤဝဲလၢ တၢ်ထီၣ်ဒုးမၤန့ၢ်ပၢဆှၢန့ၢ်ကွံာ် သုးကီၣ်ကးအသုးကလၢၤတဖၣ်လၢအိၣ်ဖဲ ရခၢၣ်ကီၢ်စဲၣ် မီၣ်တီကီၢ်ဆၣ်ပူၤအဂ့ၢ်န့ၣ်လီၤ. ဘိးဘၣ်ရၤလီၤဃာ်ဝဲစ့ၢ်ကီးလၢ ပၢၤကီၢ်သုးကီၣ်ကီၢ်ဆၢသုးကလၢၤလၢအိၣ်တ့ၢ်တဖၣ် တၢ်ထီၣ်ဒုးမၤန့ၢ်ကွံာ်အီၤဖဲမုၢ်ဘူၣ်နံၤ ဂီၤဆၢကတီၢ်အဂ့ၢ်ဒီး တၢ်မၤတၢ်မၤရှဲပျီတဖၣ်အဃိ တၢ်ဒုးတဖၣ်ဆဲးကဲထီၣ်သးဒံးအဂ့ၢ်န့ၣ်လီၤ. တၢ်ဒုးကဲထီၣ်သးလၢသုးကီၣ်ကးအသုးအဘၢၣ်စၢၤတကးဘၣ် တၢ်ဒုးကဲထီၣ်စ့ၢ်ကီးဒီး ရိုဟင်ဂျာပှၤဖီၣ်စုကဝဲၤကရၢတဖၣ်အဃိ တၢ်ဘၣ်ကးတံာ်ကွံာ် တၢ်လ့ၢ်လိဟးထီၣ်လၢ နးမၠဲၣ်ထံကျိပူၤအဂ့ၢ် ပာ်ဖျါဃာ်ဝဲလၢအလံာ်ဘိးဘၣ်ပာ်ဖျါအပူၤန့ၣ်လီၤ. ထီၣ်ဒုးကဒီးဝဲ အၣ် တီၣ်ကီဒီး ကွါကီၢ်ဆၣ်တဖၣ်အပူၤအဂ့ၢ်န့ၣ်လီၤ. မ့မ့ၢ်လၢသုးကီၣ်ကးတခီ တထုးထီၣ်ပာ်ဖျါဝဲဘၣ်ထွဲဒီး ရခၢၣ်ကီၢ်စဲၣ်ပူၤဒုးယၤဂ့ၢ်ဝီတၢ်ကစီၣ်တဖၣ်နီတမံၤဒံးဘၣ်န့ၣ်လီၤ. ရခၢၣ်ကီၢ်စဲၣ်ပူၤ စိကဝဲၤတၢ်သဘံၣ်သဘုၣ်ဟဲဒိၣ်ထီၣ်အသးတကတီၢ်ဃီ တၢ်ဘၣ်ယိၣ်ဘၣ်ဘီအိၣ်ထီၣ်ဝဲစ့ၢ်ကီးလၢ တၢ်မၤကမၣ်ပှၤဟီၣ်ခိၣ်ဖိခွဲးယာ်တဖၣ်အဖီခိၣ်န့ၣ်လီၤ. လီၤဆီဒၣ်တၢ်ပူၤကွံာ်ဖဲ 2017 နံၣ် ခီဖျိကီၢ်ပယီၤသုးမုၢ်ဒိၣ်မၤတၢ်မၤရှဲပျီဟီၣ်ကဝီၤဒုးယၤတဖၣ်ဖဲ ရခၢၣ်ကီၢ်စဲၣ်ပူၤအဃိ ပှၤရိုဟင်ဂျာဖိအကလီၢ်တဖၣ်လၢ ဘၣ်လဲၤဃ့ၢ်ပူၤဖျဲးဆူကီၢ်ဘင်္ဂလားဒေ့ရှ်တဖၣ် ဘၣ်သဂၢၢ်ဘၣ်ကဒီးတၢ်မၤပျံၤမၤဖုးနးနးကျံၤကျံၤအဂ့ၢ် ဟီၣ်ခိၣ်ဒီဘ့ၣ်ပှၤဟူးဂဲၤ ပှၤဟီၣ်ခိၣ်ဖိခွဲးယာ်ကရၢ Amnesty International ပာ်ဖျါဃာ်ဝဲလၢအလံာ်ဘိးဘၣ်ပာ်ဖျါအပူၤန့ၣ်လီၤ. ကၠီၣ်တဲၣ်ပယီၤကီၢ်ဆၢပူၤ ဘၣ်ထွဲတၢ်ပၢဆှၢကဲထီၣ်ဒီး ဝးသွံၣ်စၢဖှိၣ်သုးမုၢ်ဒိၣ်တၢ်ဂ့ၢ်အဖီခိၣ် ကၠီၣ်တဲၣ်ဒီကလုာ်တၢ်ဘံၣ်တၢ်ဘၢဂ့ၢ်ဝီ ကီၢ်ဆၢဂ့ၢ်ဝီ ဒီကလုာ်ပတီၢ် တၢ်တိာ်ကူၣ်ကျၢၤဒီးတၢ်ဘိးဘၣ်ဆီတလဲကမံးတံာ်တကပၤ ဖဲလါဒံၣ်စ့ဘၢၣ် 13 သီအနံၤန့ၣ် ရဲၣ်ကျဲၤဝဲလၢကဟံးထီၣ်ဖီၣ်ထီၣ်တဲာ်ပီၣ်တဲာ်သကိးဝဲအဂ့ၢ် Bangkok Post ပာ်ဖျါဃာ်ဝဲန့ၣ်လီၤ. ကီၢ်ကၠီၣ်တဲၣ်တကပၤ UWSA အိၣ်ဆီလီၤအသးန့ၣ် ကဲထီၣ်တၢ်ဘၣ်ယိၣ်အဂ့ၢ် ကမျၢၢ်ပၣ်တံၣ်ခိၣ်နၢ်ခံဂၤတဂၤ ကမံးတံာ်ဘၣ်ပၢလီၤဆ့ၣ်နီၤ ရၣ်စ့ၣ်မၣ်ရိတဲဝဲန့ၣ်လီၤ. ကီၢ် ဆၢဒီတကျိၤ လၢအနံၣ်တဖၣ်အယံာ်အပူၤ တၢ်သဘံၣ်သဘုၣ်တဖၣ် လီၤဆီဒၣ်တၢ် သုးကီၣ်ကးခးလီၤတၢ်လၢကဘီယူၤတဖၣ်အဃိ ကမျၢၢ်လၢတၢ်ကမၣ်တအိၣ်ဘၣ်ဒိဘၣ်ထံးထီဘိဝံၤ ကီၢ်ကၠီၣ်တဲၣ်ပှၤလီၢ်ကမှံဖိဟဲအိၣ်ကဒု အိၣ်ထီၣ်ခံကကွဲၢ်ဘျဲၣ်လံအဂ့ၢ် ဖဲလါဒံၣ်စ့ဘၢၣ် 4 သီနံၤန့ၣ် တဲဝဲန့ၣ်လီၤ. ဘၣ်ဆၣ်သနာ်က့ ကီၢ်ကၠီၣ်တဲၣ်တကပၤ တူၢ်လိာ်ပှၤလီၢ်ကမှံဖိန့ၢ်ဒၣ်တကလီၤဃၣ်ဃၣ်ဧိၤလီၤအဃိ ပှၤလီၢ်ကမှံဖိအတၢ်ဟဲနုာ်လီၤမ့ၢ်အါထီၣ်န့ၣ် ဟံးထီၣ်ဖီၣ်ထီၣ်ဝဲတန့ၢ်ဘၣ်အဂ့ၢ် Bangkok Post ပာ်ဖျါဃာ်ဝဲန့ၣ်လီၤ. ကီၢ်ပယီၤပူၤ တၢ်သဘံၣ်သဘုၣ်အတၢ်ဘၣ်ဒိဘၣ်ထံးတဖၣ်န့ၣ် ကီၢ်ကၠီၣ်တဲၣ်တကပၤဟးဆှဲးဝဲတန့ၢ်ဘၣ်အဂ့ၢ် တၢ်စုဆူၣ်ခီၣ်တကးတဖၣ်မ့ၢ်ဆူၣ်ထီၣ်န့ၣ် ကမျၢၢ်တဖၣ်န့ၣ် ကဃီဂာ်ကီၢ်ဆၢဝံၤ ကဟဲဃ့ၢ်ဆူကီၢ်ကၠီၣ်တဲၣ်အပူၤအဂ့ၢ် မ့ၢ်တတူၢ်လိာ်ပှၤဘၣ်ကီဘၣ်ခဲဖိတဖၣ်န့ၣ် ဒ်ဘီမုၢ်စၢဖှိၣ်ကရၢပှၤဂ့ၢ်ဝီထံကီၢ်ကရၢဖိအသိး ကဘၣ်ဒိကီၢ်ကၠီၣ်တဲၣ်အသူးသ့ၣ်လၤကပီၤအဂ့ၢ် Mr Runciman တဲဝဲန့ၣ်လီၤ. ဖဲလါဒံၣ်စ့ဘၢၣ် 13 သီအနံၤ ဘၣ်ထွဲ UWSA တၢ်ဂ့ၢ် ကမံးတံာ်ကတဲာ်ကတီၤတဲသကိးအပူၤ အပူၤကွံာ်ကၠီၣ်တဲၣ်ကဘီဖီၣ်ညၣ်တဖၣ် တၢ်ခးအီၤဖဲပယီၤပီၣ်လဲၣ်တၢ်ပၢပူၤတၢ်ဂ့ၢ်စ့ၢ်ကီး ကတဲာ်ကတီၤတဲသကိးဝဲအဂ့ၢ်တဲဝဲန့ၣ်လီၤ. ကီၢ်ရ့ၣ်မဲဟီၣ်စီၣ်ပူၤ UWSA သုးကလၢၤတနီၤ နုာ်လီၤဆီလီၤအသးလၢကီၢ်ကၠီၣ်တဲၣ်အပူၤအဂ့ၢ် ကၠီၣ်တဲၣ်တၢ်ကစီၣ်သန့တဖၣ်ပာ်ဖျါဝဲန့ၣ်လီၤ. ကၠီၣ်တဲၣ်သုးတခီဘၣ်ထွဲတၢ်ဂ့ၢ်အံၤ ဂ့ၢ်လိာ်ဃာ်ဝဲဝံၤ တဲဃာ်ဝဲလၢခံခီခံကပၤတၢ်ရ့လိာ်ဘၣ်ထွဲဂ့ၢ်ဝဲအဂ့ၢ်တဲဝဲန့ၣ်လီၤ. UWSA စ့ၢ်ကီးတဲခီဆၢက့ၤဝဲလၢ တၢ်လီၢ်လၢအဝဲသ့ၣ်ဆီလီၤသုးကလၢၤအလီၢ်တဖၣ် တၢ်တဲလၢကၠီၣ်တဲၣ်တၢ်ပၢတန့ၢ်ဘၣ်အဂ့ၢ်န့ၣ်လီၤ. ဝးန့ၣ် တၢ်ခီဂာ်ထံကီၢ်မၤကမၣ်ကီၢ်မ့ၢ်တဖၣ် လီၤဆီဒၣ်တၢ် အမံၤဟူလၢကူလဲၣ်မၤကၤတၢ်မူၤတၢ်ဘှီးတဖၣ်လီၤ. တၢ်ထုးထီၣ်တၢ်မူၤတၢ်ဘှီးအဖီခိၣ် ပာ်ဖျါထီၣ်တၢ်စိတၢ်ကမီၤတၢ်အိၣ်ကီၢ်တဖၣ်စ့ၢ်ကီးအိၣ်ဝဲဝံၤ တၢ်ခီဂာ်ကီၢ်ဆၢဒ်သိးအံၤန့ၣ် တူၢ်လိာ်ဝဲတသ့ဘၣ်အဂ့ၢ် Mr Runciman တဲဝဲန့ၣ်လီၤ. တၢ်နုာ်လီၤန့ၢ်ဆူၣ်ဒ်သိးအံၤန့ၣ် ဘၣ်ထွဲလိာ်သးဒီးအပူၤကွံာ်နံၣ်တဖၣ်ပူၤ ကၠီၣ်တဲၣ်ကွၢ်ဆၢၣ်မဲာ်ဘၣ်တၢ်မူၤတၢ်ဘှီးတၢ်ဂ့ၢ်ကီသ့အဂ့ၢ် တဲဃာ်ဝဲဝံၤ တတဲဖျါဝဲတၢ်ဂ့ၢ်လီၤတံၢ်ဘၣ်. လၢကီၢ်ပယီၤဝ့ၢ်တၢ်ဆံးလ့ ဝးတၢ်ပၢဟီၣ်ကဝီၤတဖၣ်အပူၤ ကၠီၣ်တဲၣ်အတၢ်ဟ့ၣ်လီမ့ၣ်အူန့ၣ် မ့ၢ်ဒ်သိးတၢ်ဆီၣ်ထွဲမၤစၢၤတၢ်ထုးထီၣ်တၢ်မူၤတၢ်ဘှီးအဂ့ၢ်တဲဝဲန့ၣ်လီၤ. လၢတၢ်ထုးထီၣ်တၢ်မူၤတၢ်ဘှီးအပူၤ တၢ်သူကၠီၣ်တဲၣ်လီမ့ၣ်အူအိၣ်တအိၣ် တၢ်ပာ်ဂၢၢ်ပာ်ကျၢၤတန့ၢ်ဘၣ်ဆၣ် လၢတၢ်ထုးထီၣ်အကျိၤအကျဲပူၤ လိၣ်ဘၣ်လီမ့ၣ်အူဂံၢ်ဘါအဃိ တၢ်သူလီမ့ၣ်အူဧါန့ၣ် ကဲထီၣ်တၢ်သံကွၢ်အဂ့ၢ် Bangkok Post ကွဲးဖျါဃာ်ဝဲန့ၣ်လီၤ. ကီၢ်ယူကရ့ၣ်အပူၤ တၢ်ကပတုာ်ကွံာ်တၢ်ဒုးတၢ်ယၤလၢဆိးချ့အဂီၢ် အမဲရကၤကီၢ်ခိၣ် Trump န့ၣ် ဖဲထံၣ်လိာ်သးဒီးယူကရ့ၣ်ဒီး ဖရၣ်စ့ၣ်ကီၢ်ခိၣ်တဖၣ်ဖဲ ဝ့ၢ်ခိၣ် Paris အပူၤဝံၤအလီၢ်ခံ တဲဆီၣ်တခူထီၣ်ဝဲန့ၣ်လီၤ. အသီ 1000 ဘျဲၣ်တၢ်ကပတုာ်ကွံာ်တၢ်ဒုးအဂီၢ် ယူကရ့ၣ်အဲၣ်ဒိးတဲာ်ပိာ်တဲသကိးဝဲအဂ့ၢ် လၢအနီၢ်ကစၢ် Trump ပှၤတဝၢပှာ်ဘျးစဲအပူၤ တဲလီၤဝဲန့ၣ်လီၤ. လၢအခီၣ်ထံးလံၤလံၤ တၢ်ဒုးလၢတကြဲးကဲထီၣ်အံၤအဃိ ယူကရ့ၣ်မ့ၢ်ဂ့ၤ Russia မ့ၢ်ဂ့ၤ ပှၤသုးဖိလၢအကလးဘၣ်သံဝဲအဂ့ၢ်တဲဝဲန့ၣ်လီၤ. တၢ်ကပတုာ်ကွံာ်တၢ်ဒုးတၢ်ယၤလၢဆိးချ့ဝံၤ တၢ်ကြၢးစးထီၣ်တၢ်တဲာ်ပိာ်တဲသကိးလံအဂ့ၢ် တဲဆီၣ်တခူထီၣ်ဝဲန့ၣ်လီၤ. တၢ်ဒုးလၢသးသမူတဖၣ်ဘၣ်သံကွံာ်ကလီကလီဒီး ဟံၣ်ဖိဃီဖိအါမးတၢ်အိၣ်မူဘၣ်ဟးဂီၤကွံာ်အံၤ တၢ်ပတုာ်ကွံာ်ကန့ၢ်အဂီၢ် တၢ်ကစးထီၣ်ဂဲၤလိာ်ဘၣ်စ့ၢ်ကီး တဲဆီၣ်တခူထီၣ်ဃာ်ဝဲ Russia ကီၢ်ခိၣ် Vladimir Putin န့ၣ်လီၤ. ဖဲလါဒံၣ်စ့ဘၢၣ် 7 သီအနံၤ ဖဲဝ့ၢ် Paris ထံၣ်လိာ်သးဒီး ယူကရ့ၣ်ကီၢ်ခိၣ် Vladimir Zelensky, ဖရၣ်စ့ၣ်ကီၢ်ခိၣ် Emmanuel Macron တဖၣ်ဝံၤအလီၢ်ခံ ကီၢ်ခိၣ် Trump တၢ်ဆီၣ်တခူထီၣ်တဖၣ် ဟဲဖျါထီၣ်ဝဲန့ၣ်လီၤ. ယူကရ့ၣ်ကီၢ်ခိၣ်တခီတဲဝဲလၢ တၢ်ထံၣ်လိာ်သးတဘျီဝဲအံၤ မ့ၢ်တၢ်လၢအဂ့ၤအဂ့ၢ်န့ၣ်လီၤ. လၢတၢ်တဲာ်ပိာ်တဲသကိးတၢ်မုာ်တၢ်ခုၣ်အပူၤ ယူကရ့ၣ်လိၣ်ဘၣ်တၢ်တီတၢ်တြၢ်ဝံၤ မ့မ့ၢ်ဒ်န့ၣ်မးဒီး ပှၤဃုအ့ၣ်လိာ်တၢ် ဒ်သိး Russia ဒီး Russia ကီၢ်ခိၣ် Putin တဖၣ် မၤဒ်သိးအံၤန့ၣ် လၢခံတဘျီ သုတန့ၢ်လၢအဂ့ၢ်အဂီၢ် တြီဆၢဝဲကန့ၢ်အဂ့ၢ် တဲဃာ်ဝဲန့ၣ်လီၤ.